ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ် ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသု ဒီးတၢ်လၢပကဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ သုးခိၣ်ဒးဘီ အဝဲ Cobra သုးကျိၤ အဝဲသုးရ့ၣ် 27 အဝဲန့ၣ်ဒီး တၢ်ကစီၣ်ခိၣ်တီန့ၣ် တဲဝဲဒၣ်ဘၣ်ဃးဒီးလၢ NUG ပဒိၣ် ဟ့ၣ်ဆီၣ်ထွဲမၤစၢၤဝဲဒၣ်အဝဲသ့ၣ်အကျိန့ၣ်ဒီးအခိၣ် 50 လၢတၢ်ကဒုးထီဒါဝဲဒၣ်သုးမီၤစိရိၤအဂီၢ်န့ၣ် အဝဲ NUG ပဒိၣ်ဟ့ၣ်ဆီၣ်ထွဲအီၤကျိအခိၣ် 50 န့ၣ်လီၤ. အဝဲန့ၣ်ဒီးမ့ၢ်တၢ်ကစီၣ်လၢအမုာ်လီၤ. ဘၣ်မနုၤလဲၣ် တၢ်လၢကျိန့ၣ်ဒီးမ့ၢ်တၢ်ဂံၢ်တၢ်ဘါဖးဒိၣ်တခါ, အဝဲအီၤဒုး သုးခိၣ်ဒးဘီသ့ၣ်အဖွဲ့ ခီဖျိလၢအဝဲန့ၣ်ဒီး ကညါသၢဘိသ့ၣ်တဖၣ်န့ၣ် အိၣ်ဃုာ်ဝဲဒၣ်ဖဲန့ၣ်အိၣ်အါအဃိန့ၣ် အဝဲ NUG ပဒိၣ်သ့ၣ်တဖၣ်ဟ့ၣ်မၤစၢၤဝဲဒၣ်အီၤလၢကျိအခိၣ် 50 နီၤ. ပကတဲပၠးသုတၢ်ကစီၣ်, ဒီးတၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ KIC နီၤ. အဝဲ တၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, အဝဲဘၣ်ဃးဒီးလၢဖီၣ်စုကဝဲၤတၢ်ပၢၢ်ဆၢကရူၢ်ကရၢနီၤ လၢအထီဒါဝဲဒၣ်သုးမီၤစိရိၤတဖၣ်အံၤနီၤ အဝဲ NUG ပဒိၣ်ဟ့ၣ်ဆီၣ်ထွဲမၤစၢၤဝဲဒၣ်ကျိဂံၢ်ဘါအါန့ၢ် အဂံၢ်ဘါအါဒိၣ်ထီၣ်လံအဂ့ၢ်န့ၣ်နီၤ, အဝဲဘၣ်ဃးဒီးလၢဒီကလုာ်ဃူဖိး NUG ပဒိၣ် အပှၤကတိၤတၢ်ပၢ အူန့ၣ်ဘိလး အစံးဝဲဒၣ်န့ၣ်လီၤ. အဝဲဖဲလၢအပူၤကွံာ်လါ December 25 သီနီၤ, အဝဲသ့ၣ်တၢ်မၤဝဲဒၣ်သုးတၢ်သိၣ်လိစံၣ်လီၤမူးအတၢ်ရဲၣ်တၢ်ကျဲၤအခါနီၤ, န့ၣ်ဒီကလုာ်ဃူဖိးနီၤ NUG ပဒိၣ်ကီၢ်စဲၣ်ဖိကိတိာ်ခိၣ်ကျၢၢ်နီၤ မၤဝ့ခဲသးနီၤ အဝဲ ဟ့ၣ်လီၤဆီၣ်ထွဲမၤစၢၤဝဲဒၣ်ဘၣ်ဃးဒီးလၢကျိအခိၣ် 50 ဆူဒီကလုာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဝဲဘၣ်ဃးဒီးလၢ Cobra သုးကျိၤ သုးရ့ၣ် 27 နီၤ ကျိသ့ၣ်တဖၣ်နီၤ သုးကျိၤအအိၣ်နီၤ ကျိအခိၣ် 50 န့ၣ်လီၤ. အဝဲအီၤဒုး ဘၣ်မနုၤလဲၣ်ကျိန့ၣ် မ့ၢ်တၢ်ရ့ဒိၣ်နီၤ, အဝဲတၢ်လၢတၢ်ကဒုးထီဒါသုးမီၤစိရိၤအဂီၢ်န့ၣ် ကျိအခိၣ်အိၣ်မ့ၢ်အါန့ၣ်ဒီးအဝဲ တၢ်ဂံၢ်တၢ်ဘါအိၣ်ဝဲဒၣ်အါန့ၣ်လီၤ. အူန့ၣ်ဘိလးစံးဝဲနီၤ, စံးဝဲဒၣ်လၢကျိတဖၣ်န့ၣ်နီၤ တၢ်ပှ့ၤဝဲဒၣ် တၢ်ပှ့ၤဝဲအိၣ်ဝဲအသိးန့ၣ်နီၤ တၢ်ဒုးအိၣ်ထီၣ်တ့ၢ်အီၤလၢအနီၢ်ကစၢ်စ့ၢ်ကီးအိၣ်ဝဲနီၤ, ဒီးလၢတၢ်အိၣ်သးတခါအဖီခိၣ် အဝဲ တဲဝဲဒၣ်နီၤ ပဆီၣ်ထွဲမၤစၢၤ ပဆီၣ်ထွဲမၤပှဲၤစၢၤန့ၣ် အါထီၣ်လံနီၤ, အဝဲဘၣ်န့ၣ်တကးဒံးဘၣ်အမဲာ်ညါနီၤ, တကးဒံးဘၣ်လၢ PDF ဒီးကလုာ်ဒူၣ်ဖီၣ်စုကဝဲၤတဖၣ်အဂီၢ်နီၤ သုးလၢအလဲၤလၢ chain of command နီၤ အဝဲဖီလာ်သ့ၣ်တဖၣ်န့ၣ်နီၤ အဝဲပဆီၣ်ထွဲမၤစၢၤ တၢ်အီၣ်တၢ်အီနာ်က့အိၣ်လံမ့ၢ်နီၤ, အဝဲန့ၣ်နီၤ အဝဲစံးဘၣ်ဝဲဒၣ် KIC ကညီတၢ်ကစီၣ်သနၢၣ်န့ၣ်လီၤ. ပဖီၣ်စုကဝဲၤဂဲၤဆၢထၢၣ်ထီဒါပၢၢ်ဆၢတၢ်အံၤနီၤ တသ့တဘၣ်အဃိနီၤ ပဘၣ်ဟံးထီၣ်ဖီၣ်ထီၣ်မၤအီၤနီၤ, တဘၣ်မ့ၢ်ထဲလၢပှၤနီၣ်ဂံၢ်လၢပှဲၤလံဘၣ်ဆၣ်အလီၢ်အိၣ်လၢပကဘၣ်သိၣ်လိနီၤ နဲၣ်လိအီၤလၢလၢပှဲၤပှဲၤအသိးနီၤ လၢတၢ်ထီထီၣ်ကျိနီၤ ကျိချံပှၤသၣ်အဂီၢ်စ့ၢ်ကီး အရ့ဒိၣ်နီၤအဃိနီၤ အရ့ဒိၣ်ဝဲအဃိနီၤ ပမၤစၢၤဝဲဒ်အံၤအဂ့ၢ်န့ၣ်နီၤ အူန့ၣ်ဘိလးစံးအါထီၣ်ဝဲစ့ၢ်ကီးန့ၣ်လီၤ. ဘၣ်မနုၤအကျိ ဒ်နကဲပှၤသုးဖိန့ၣ် အလီၢ်စဲဃဲၤဒၣ်လၢဘၣ်ဃးဒီးတၢ်ထီထီၣ်ကျိထီထီၣ်ဝးနီၤ, အဝဲသ့ၣ်တဖၣ်မၤဝဲဒၣ်တၢ်သိၣ်လိဘၣ်ဃးဒီးတၢ်ထီထီၣ်ကျိထီထီၣ်ဝးမ့ၢ်ဂ့ၤ တၢ်ကဘၣ်ဒုးတၢ်ဒ်လဲၣ်ဒ်လဲၣ်နီၤ အဝဲသ့ၣ်အီၤဒုးအိၣ်ဒီးတၢ်သိၣ်လိမၤယုာ်နီၤ အဝဲသ့ၣ်ပျၢ်ဒၣ်တၢ်သိၣ်လိမၤယုာ်အမူးသ့ၣ်တဖၣ်န့ၣ်လီၤ. ဒီးအဝဲဘၣ်ဃးဒီးလၢနီၤ တကးဒံးဘၣ်လၢအမဲာ်ညါ NUG ကဂုာ်ကျဲးစၢးမၤစၢၤ ကျိတုၤလၢအလၢအပှဲၤနီၤ တၢ်ဒီသဒၢကမျၢၢ်သုးအနီၣ်ဂံၢ်တစုဒီး drone သုးကရူၢ်တဖၣ် ဒုးအိၣ်ထီၣ်ဝဲဒၣ်တၢ်ဘၣ်ဃးဒီးတၢ်သ့တၢ်ဘၣ်အသီအိၣ်အဃိနီၤ အဝဲတကီၢ်ခါခဲအံၤနုာ်လီၤ ဒုးပၢၢ်ဆၢတၢ်လံဒီး အဝဲဘၣ်ဃးဒီးလၢတမ့ၢ် မ့ၢ်တအိၣ် မ့ၢ်တအိၣ်ဝဲဒၣ်အမျးကယၤ အမျးကယၤတကယၤပှဲၤပှဲၤ ဒံးဘၣ်ဆၣ်နီၤ အနီၣ်ဂံၢ်လၢ အနုာ်လီၤဒုးတၢ်ဒီး အိၣ်ကတဲာ်ကတီၤမၤလိသးဒီး တၢ်ထီထီၣ်ကျိချံပှၤသၣ်သ့ၣ်တဖၣ်နီၤ အံၤစးထီၣ်လၢ 2023 နံၣ်ထီၣ်နီၤ န့ၣ် ကမၤစၢၤ ဒီဒူၣ်ညါအဂ့ၢ်န့ၣ်နီၤ NUG ပှၤကတိၤတၢ်ပၢဆှၢဒၣ်န့ၣ်လီၤ. အဝဲဘၣ်မနုၤတကတီၢ်ညါန့ၣ်ဒီး အဝဲမၤစၢၤဒၣ်လံနီၤ ဘၣ်ဆၣ်ဒီး 2023 နီၤ အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကမၤစၢၤဒၣ်လၢလၢပှဲၤပှဲၤလီၤ. ဘၣ်ဃးဒီးလၢကျိ အဝဲစုညါသၢဘိအပှၤသ့ၣ်တဖၣ်နီၤ အဝဲကျိတၢ်ပီးတၢ်လီ ဘၣ်ဃးဒီးလၢ drone သ့ၣ်တဖၣ်အဖှဲးနီၤ အဝဲသ့ၣ်ကမၤစၢၤဝဲတၢ်လၢအလိၣ်သ့ၣ်တဖၣ်နီၤ NUG ပှၤကတိၤတၢ်ပၢဝဲပာ်ဖျါထီၣ်ဝဲနီၤ အဃိန့ၣ် အဝဲမ့ၢ်စ့ၢ်ကီးတၢ်သးခုတခါနီၤ ဘၣ်မနုၤလၢအလီၢ်အိၣ်စဲဃဲၤလၢ တၢ်ကဘၣ်မၤပှဲၤအီၤနီၤ ဘၣ်မနုၤလဲၣ်သုး ပယီၤသုးသ့ၣ်တဖၣ်န့ၣ်အီၤဒုး အဝဲသ့ၣ်တၢ်ပီးတၢ်လီက့ၤဒိၣ်မးနီၤ. အဃိန့ၣ်အီၤဒုးဒီးအဝဲလၢ ပပှၤကညီသုးတကပၤစ့ၢ်ကီးနီၤ အဝဲတၢ်ဆီၣ်ထွဲမၤစၢၤကျိ န့ၢ်မ့ၢ်အါန့ၣ်ဒီး အဝဲမ့ၢ်စ့ၢ်ကီးတၢ်ဂံၢ်တၢ်ဘါတခါ အဃိန့ၣ် အဝဲပအဲၣ်ဒိးတဲပၠးသုနၢ်ဟူသုန့ၣ်လီၤနီၤ. အပူၤကွံာ်လၢညါခါနီၤ NUG ဆီၣ်ထွဲမၤစၢၤကျိချံပှၤသးတအိၣ်ဝဲဘၣ်ဆၣ် ဟ့ၣ်လီၤဆီၣ်ထွဲမၤစၢၤဝဲဒၣ်ဘၣ်ဃးဒီးတၢ်မၤ ဆီၣ်ထွဲမၤစၢၤ ကျိလၢတၢ်ရဲၣ်တၢ်ကျဲၤပူၤ ဒ်အမ့ၢ်ဝဲဒၣ်အဆိကတၢၢ်တဘျီဒီး အပူၤကွံာ်နီၤ တၢ်လီၢ်လၢတၢ်ဒုးကဲထီၣ်အလီၢ်တဖၣ်စ့ၢ်ကီး အဝဲသ့ၣ်ဆီၣ်ထွဲမၤစၢၤဝဲဒၣ်ကျိ ဘၣ်ဃးဒီးလၢ တခိၣ်နီၤ ကျိတခိၣ်ခံခိၣ်တုၤအိၣ်ဒၣ်လဲာ် အပူၤကွံာ်န့ၣ်အိၣ်မး ကျိတခိၣ်ခံခိၣ်တုၤလၢအခိၣ် 10 ညါနီၤ အဝဲဘၣ်ဃးဒီးလၢသုးက့ဃုခိၣ်ပြးသုးကျိၤခိၣ်ခံ စီၤကီၢ်စံးဝဲဒၣ်စ့ၢ်ကီးန့ၣ်လီၤနီၤ. အဝဲအံၤ အပူၤကွံာ်အီၤဒုးဒီးခီဖျိလၢအဝဲသ့ၣ်တၢ်ဟဲဝဲန့ၣ် ကျိစ့သ့ၣ်တဖၣ်တဘၣ်ဂီၢ်ဒံးဘၣ်ဒီးနီၤ အဃိန့ၣ် မၤစၢၤတန့ၢ်အါဘၣ်တကတီၢ်ညါ ခီဖျိလၢအဝဲသ့ၣ် NUG ပဒိၣ်သ့ၣ်တဖၣ်နီၤ အိၣ်ဝဲဒၣ်ဆီလီၤသးလၢတၢ်လီၢ်ကိးပူၤဟီၣ်ခိၣ်ဒီဖျၢၣ် အဝဲသ့ၣ်ဒိးန့ၢ်ဘၣ်တၢ်မၤစၢၤအါထီၣ်အဃိန့ၣ်နီၤ အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒိၣ်မုၢ်လၢက မၤစၢၤဝဲဒၣ်နီၤ သုးသ့ၣ်တဖၣ်လၢတၢ်ပီးတၢ်လီလၢတၢ်လိၣ်သ့ၣ်တဖၣ်လၢလၢပှဲၤပှဲၤန့ၣ်လီၤနီၤ. တၢ်ဒုးကဲထီၣ်လၢလ့က့ၢ်ကီးအခါန့ၣ်နီၤ အဝဲသ့ၣ်မၤစၢၤဝဲဒၣ်ဘၣ်ဃးကျိ ဒ်န့ၣ်အိၣ်မးနီၤ အဝဲဘၣ်ဃးစီၤကီၢ်ပာ်ဖျါထီၣ်ဝဲ NUG အဝဲ NUG အဝဲဒၢးတဖၣ်ဒ် အဝဲသ့ၣ် ဘုၣ်ဝဲဖီၣ်ဝဲတၢ် ဘုၣ်ဝဲဖီၣ်ဝဲန့ၣ်အသိးမးနီၤ အဝဲဘၣ်ဃးဒီးလၢအပူၤကွံာ်နီၤ တၢ်လၢအဝဲသ့ၣ် တၢ်လၢအပူၤနီၤ လၢအဘူးအဂ့ၤ လၢအဝဲသ့ၣ်တိစၢၤမၤစၢၤန့ၢ်သမျးမးနီၤ အဃိန့ၣ်ဒီး အပူၤကွံာ်လၢညါန့ၣ်နီၤ အဝဲသ့ၣ်မၤစၢၤစ့ၢ်ကီးကျိ မၤစၢၤပှၤကျိ ဘၣ်ဃးဒီးတၢ်အီၣ်တၢ်အီ အဝဲဘၣ်ဃးဒီးလၢခိၣ်ပြးသုးကျိၤ ခိၣ်ခံနီၤ စီၤကီၢ်စံးဝဲဒၣ်တၢ်ကစီၣ်ပူၤန့ၣ်လီၤနီၤ. အဝဲဘၣ်ဃးဒီးလၢ PDF ဒုးအိၣ် PDF ခီဒုးအိၣ်ဝဲအါမးနီၤ အဝဲလၢပှၤကညီတၢ်လီၢ်တၢ်ကျဲဒ် PDF သ့ၣ်တဖၣ်အိၣ်အါမးနီၤ လၢ KTLA မ့ၢ်ဂ့ၤနီၤ လၢ KNLA မ့ၢ်ဂ့ၤနီၤ အဝဲ PDF သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်သုးက့ဃုတကပၤန့ၣ်နီၤ လၢသုးက့တၢဒီးအိၣ်နီၤ အဝဲလၢသုးက့ယဲၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဝဲ PDF သ့ၣ်တဖၣ်န့ၣ်နီၤ အဝဲသ့ၣ်အီၤဒုးဒီး ဒ်အမ့ၢ်ဝဲဒၣ် ဒီး PDF သ့ၣ်တဖၣ်န့ၣ်အီၤဒုး ဒ်သုသ့ၣ်ညါတ့ၢ်အသိးလီၤနီၤ အဝဲသ့ၣ်အီၤဒုး တနီၤကျါန့ၣ်အီၤဒုး ပနာ်အီၤ ခဲလၢာ်လၢလၢပှဲၤပှဲၤဒုး တသ့ဘၣ်ဘၣ်နီၤ ဘၣ်ဆၣ်ဒီးအဝဲသ့ၣ်အီၤဒုး တၢ်လီၢ်အလီၢ်အိၣ်လၢပမ့ၢ်ဘၣ်သူအီၤလၢဘၣ်ဒုးတၢ်ဆၢကတီၢ်ဒီး ဘၣ်သူအီၤလီၤနီၤ အဝဲ ဘၣ်ဃးဒီးလၢ ပအဲၣ်ဒိးဒုးနၢ်ဟူသုန့ၣ်လီၤနီၤ ဒ်န့ၣ်အသိးနီၤ အဝဲဘၣ်ဃးဒီးလၢ NUG ပဒိၣ်အတၢ် အဝဲသ့ၣ်အတၢ်ကွဲးလီၤပာ်လီၤဝဲလၢ တနံၣ်အတီၢ်ပူၤန့ၣ်နီၤ တၢ်တိာ်ကျဲၤအသိးန့ၣ်နီၤ စးထီၣ်လၢ 2023 နီၤ လါ January နီၤ ကဟူးဂဲၤဝဲဒၣ်ဆူၣ်ဆူၣ်နီၤ ကဟူးဂဲၤဆူၣ်ထီၣ်ဝဲဒၣ်ဘၣ်ဃးဒီးလၢတၢ်ဟူးတၢ်ဂဲၤ အဝဲတၢ်ဒုးတၢ်ယၤတၢ်ဟူးတၢ်ဂဲၤတၢ်ဖံးတၢ်မၤတဖၣ်န့ၣ်နီၤ အူန့ၣ်ဘိလးစံးဝဲဒၣ်န့ၣ်လီၤ. အဝဲ ခါဆူညါဒုး NUG သ့ၣ်တဖၣ်ကစးထီၣ်မၤစၢၤအါထီၣ်ကျိနီၤ လၢအဝဲသ့ၣ်အိၣ်တၢ်လီၢ်နီၤ ဘၣ်မနုၤလဲၣ် တကတီၢ်ညါန့ၣ်ဒီး အဝဲသ့ၣ်ဒိးန့ၢ်ဘၣ်တၢ်မၤစၢၤအါထီၣ်လၢထံကီၢ်အါဘ့ၣ်နီၤ လၢကီၢ်ဒိၣ်ကီၢ်ထီသ့ၣ်တဖၣ်အဃိန့ၣ်နီၤ အဝဲသ့ၣ်ကျိၣ်စ့အါထီၣ်ဒီး အဝဲသ့ၣ်တဖၣ်န့ၣ်စ့ၢ်ကီး 2023 နီၤ အဝဲသ့ၣ်အိၣ်ဒီးတၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤလၢ PDF သ့ၣ်တဖၣ်အသိးကျါမ့ၢ်ဂ့ၤနီၤ လၢတၢ်ကရၢကရိလၢ PDF နုာ်လီၤသ့ၣ်တဖၣ် အဝဲသ့ၣ်ကမၤစၢၤဝဲဒၣ် တၢ်ပီးတၢ်လီသ့ၣ်တဖၣ်န့ၣ် လၢအမျးကယၤပှဲၤပှဲၤလီၤနီၤ ကျိမ့ၢ်ဂ့ၤနီၤ ဘၣ်ဃးဒီးလၢ drone တၢ်ပီးတၢ်လီသ့ၣ်တဖၣ်နီၤ အဝဲပအဲၣ်ဒိးဒုးသ့ၣ်ညါသုဒုးနၢ်ဟူသု ဘၣ်ဃးဒီးလၢ အဝဲသုးက့ဃုနီၤ လၢခိၣ်ပြးသုးကျိၤနီၤ လၢအဝဲသ့ၣ်ဒိးန့ၢ်ဘၣ်ဒၣ် အကျိခိၣ် 50 လၢ NUG ပဒိၣ်နီၤ အဝဲဟီဒုး မ့ၢ်စ့ၢ်ကီးတၢ်ကစီၣ်လၢအမုာ်တခါနီၤ ဘၣ်သ့ၣ်ပှၤတနီၤကျါကနၢ်ဟူဘၣ်ဝံၤလံ နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲဒ် KIC တၢ်ကစီၣ်ပာ်လီၤဝဲအသိး အဲၣ်ဒိးဒုးသ့ၣ်ညါသုဒုးနၢ်ဟူသုနီၤ အဝဲဘၣ်ဃးဒီးလၢခိၣ်ပြးသုးကျိၤနီၤ အဝဲသ့ၣ်ဒီး PDF သ့ၣ်တဖၣ် အဝဲသ့ၣ်ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢ NUG ပဒိၣ် လၢအကျိခိၣ် 50 နီၤ အဝဲကဲထီၣ်စ့ၢ်ကီးတၢ်ဂံၢ်တၢ်ဘါဖးဒိၣ်တခါနီၤ ကျိခိၣ် 50 န့ၣ်ဒီး အဝဲတမ့ၢ်တၢ်ကလီကလးဘၣ်နီၤ မ့ၢ်ဘၣ်ပှ့ၤအီၤန့ၣ်ဒီး ကလီၤလၢစ့ဖးအါဖိညါနီၤ ကျိတခိၣ်တခိၣ်န့ၣ်ဒီး ကဘၣ်လၢ အဝဲအါတက့ၢ်ကျိန့ၣ် အါတက့ၢ်လၢ AR မ့ၢ်နီၤ လၢ M16 သ့ၣ်တဖၣ် အဃိန့ၣ် အဝဲတခိၣ်န့ၣ် မ့မ့ၢ် brand new ဒီး ကဘၣ်လၢ 4 ကလီ 5 ကလီလၢန့ၣ်နီၤ ဒ်လဲၣ်ဂ့ၤနီၤ အဝဲအီၤဒီး ကျိခိၣ်မ့ၢ်အါဒီး ပှၤကညီနီၣ်ဂံၢ်မ့ၢ်အါဒီး အဝဲ တၢ်ဒုးတၢ်ယၤသ့ၣ်တဖၣ်အမဲာ်သၣ်ကဂ့ၤထီၣ် ဒီးတၢ်မၤနၢၤသ့ၣ်တဖၣ်ကတုၤအိၣ်ပှၤအါထီၣ်န့ၣ်လီၤနီၤ. အဝဲအံၤ ပမ့ၢ်ကွၢ်ကဒါက့ၤတကတီၢ်ညါဒုး သုးက့ဃုဒုး သုသ့ၣ်ညါလီၤနီၤ. အဝဲဒုၣ်ဒါပယီၤသုးမီၤစိရိၤသ့ၣ်တဖၣ်န့ၣ်အီၤဒုးဒီးဟူးဂဲၤအါထီၣ်ဒိၣ်ထီၣ်နီၤ. ဒီးနၢ်ဟူစ့ၢ်ကီးလၢပှၤတဲနီၤ လၢ အဝဲဘၣ်ဃးဒီးလၢ အဝဲ သ့ၣ်ဘီဘိ ပယီၤသုးကလၢၤဒီး အဝဲသ့ၣ်က့ၤထီၣ်အိၣ်ဝဲန့ၣ်လံ တကးဘၣ်မဲာ်ညါ အဝဲသ့ၣ်မၤဂ့ၤထီၣ်ဝဲ တၢ်သ့ၣ်တဖၣ်ဒိၣ်ဒိၣ်မုၢ်မုၢ်လီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲတၢ်မ့ၢ်ဘၣ်ကစၢ်ယွၤသးဒုး အဝဲသ့ၣ်ကတဲဝဲဒ်လဲၣ်ဒ်လဲၣ်သနာ်က့န့ၣ်ဒီး ပကဆီၣ်ဖျိးကန့ၢ်လီၤ. အဃိန့ၣ် အလီၢ်အိၣ်လၢပကဘၣ်သ့ၣ်နီၣ်သုးမုၢ်ဒိၣ် ဒီးပှၤလၢပၢၢ်ဆၢတၢ်သ့ၣ်တဖၣ်လၢတၢ်ထုကဖၣ်နီၤ တၢ်ဆီၣ်ထွဲမၤစၢၤတဂၤလၢဘျီကျဲသနၢၣ်ဒၣ်ဝဲ ပကကျဲးစၢးသကိးလၢအဂ့ၤကတၢၢ် ဒ်သိးဒီးပကတၢ်မၤနၢၤသ့ၣ်တဖၣ်ကတုၤအိၣ်ပှၤ ဒီးပကမၤနၢၤတၢ်လၢအဆိအချ့နီၤ အဝဲအီၤဒုးအလီၢ်အိၣ်စဲဃဲၤလၢ မူဒါအိၣ်လၢပဝဲကိးဒံနီၢ်ဒဲးလီၤ. ပကွၢ်ကဒါသုးက့ဃုတကတီၢ်ညါန့ၣ်ဒီး အဝဲတၢ်ဒုးန့ၣ်ဒီးအိၣ်ဝဲဒၣ်ကိးမုၢ်နံၤဒဲးလီၤ. ဒီးဒုၣ်ဒါတၢ်သံတၢ်ပှၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ် ဒီးစးထီၣ်လၢလါ December နီၤ အဝဲ 16 သီဒီးတုၤလၢခဲန့ၣ်ဒီး တၢ်ဒုးသ့ၣ်တဖၣ်ဆဲးကဲထီၣ်ဝဲဒၣ်ကိးမုၢ်နံၤဒဲးလီၤ. အဃိန့ၣ်ဒုးအဝဲအံၤ သုးမုၢ်ဒိၣ်သ့ၣ်တဖၣ် သ့ၣ်နီၣ်ဝဲသ့ၣ်တၢ်ထုကဖၣ် ကပူၤဖျဲးဒီးကျိချံပှၤသးအကလုာ်လုာ်မျိုးမျိုး ဒီးအဝဲသ့ၣ်တဖၣ်န့ၣ်ဒီး ဒ်သိးဒီးသု တဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢအဝဲသ့ၣ်တူၢ်ဝဲတန့ၢ်ခီတကဲဘၣ်တဂ့ၤနီၤ. အဃိန့ၣ်ဒီးအလီၢ်အိၣ်စဲဃဲၤလၢ ပပှၤကညီဖိသ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤတၢ်သဘျ့လၢအဆိအချ့ ကအိၣ်ဘၣ်က့ၤဒီးနီၢ်ကစၢ်ဒၣ်ဝဲတၢ်ခွဲးတၢ်ယာ်တၢ်ပၢလီၤက့ၤသးနီၤ. ဒီးပမ့ၢ်ကနၣ်လၢသုးခိၣ်အဲၣ်စ့ဝါနီၢ်ကစၢ်ဒၣ်ဝဲ အဝဲသ့ၣ်လၢဘၣ်ဃးဒီး KTLA နီၤ အဝဲသ့ၣ်အသုးမုၢ်ဒိၣ်သ့ၣ်တဖၣ်ပာ်လီၤစ့ၢ်ကီးဝဲဒၣ်ဘၣ်ဃးဒီးလၢသုးခိၣ်အဲၣ်စ့ဝါနီၤ လိၣ်ဘၣ်ဝဲဒၣ် drone ခံဘ့ၣ် ဒီး drone battery ဃုဖျၢၣ်နီၤ အဝဲဒုးဒီးသု နီၤ ပမ့ၢ်ကွၢ်ကဒါက့ၤ drone သ့ၣ်တဖၣ်န့ၣ်ဒီး အဝဲသ့ၣ်ဟူးဂဲၤန့ၣ်ဒီး တၢ်မၤနၢၤအိၣ်ဂ့ၤဒိၣ်မးနီၤ. အဃိန့ၣ် ဘၣ်မနုၤလဲၣ် အဝဲသ့ၣ်အီၤဒုး drone န့ၣ်ဒီး တၢ်နဒုးတၢ်န့ၣ်ဒီး အဝဲထံၣ်ခဲမုၢ်ဖးအါပူၤညါနီၤ. ဘၣ်မနုၤဖဲသုးက့ဃုနီၤ ကါ tank အဝဲသ့ၣ် ကါဖးဒိၣ်သ့ၣ်တဖၣ်ဟဲဒီးနီၤ ကါထးသ့ၣ်တဖၣ်ဟဲဒီးန့ၣ်ဒီး တၢ်ယါလၢ drone မ့ၢ်ဂ့ၤ တၢ်ယါလၢမ့ၣ်ပိၢ်မ့ၢ်ဂ့ၤန့ၣ်ဒီး ဘၣ်ဝဲဒၣ်ဂ့ၤဝဲဒၣ်နီၤ. အဃိန့ၣ်ဒီး အလီၢ်အိၣ်စဲဃဲၤလၢပကဆီၣ်ထွဲမၤစၢၤနီၤ သုးမုၢ်ဒိၣ်သ့ၣ်တဖၣ်အတၢ်လိၣ် ဒီးအဝဲ သုးမုၢ်ဒိၣ်အတၢ်လိၣ်လၢ တၢ်ပီးတၢ်လီလၢအလိၣ်သ့ၣ်တဖၣ်မ့ၢ်နီၤ အဝဲအီၤဒုးတဂၤလၢဘျီကျဲသနၢၣ်ဒၣ်ဝဲတၢ်လၢပမၤန့ၢ်ပမၤသ့သ့ၣ်တဖၣ်န့ၣ်နီၤ ပသုတဝံခိၣ်နူာ်ခံဃၢနီၤ ပသုတပာ်ဃၢပစုတဂ့ၤနီၤ ဆီၣ်ထွဲမၤစၢၤဟ့ၣ်ဂံၢ်ဘါ ဒီးအဝဲသ့ၣ်တၢ်လိၣ်သ့ၣ်တဖၣ်န့ၣ်အီၤဒုးဒီး တမ့ၢ်လၢနီၢ်ကစၢ်တဂၤတၢ်လိၣ်ဘၣ်နီၤ အဝဲခီဖျိလၢ တၢ်ကဒုးပၢၢ်ဆၢ တၢ်ကဒုးဖျိးဝဲဒၣ်သုးမီၤစိရိၤလၢပပှၤကညီဟီၣ်ကဝီၤပူၤန့ၣ် အဝဲသ့ၣ်ပာ်ဖျါထီၣ်ဝဲ ဘၣ်ဃးဒီးတၢ်လိၣ်သ့ၣ်တဖၣ်နီၤ အဝဲသုးခိၣ်စ့ဝါနီၢ်ကစၢ်ဒၣ်ပာ်ဖျါထီၣ်ဝဲက့ၤနီၤ အဃိန့ၣ်အီၤဒုးအဝဲဒုးနီၤ မ့ၢ်စ့ၢ်ကီးတၢ်လိၣ်တခါနီၢ်ကီၢ်နီၤ လၢတၢ်ကဒုးဖျိးဝဲဒၣ်သုးမီၤစိရိၤနီၤ အဝဲအီၤဒုးပအဲၣ်ဒိးဒုးသ့ၣ်ညါဒုးနၢ်ဟူသု အဲၣ်ဒိးတဲပၠးသု ဒ်သိးဒီးသုကသ့ၣ်ညါထွဲ ဒီးသုမ့ၢ်သ့ၣ်ညါထွဲဒီးသုကဆီၣ်ထွဲမၤစၢၤ ဟ့ၣ်ဂံၢ်ဘါနီၤ သုးမုၢ်ဒိၣ်သ့ၣ်တဖၣ် အဝဲသ့ၣ်န့ၣ်ဒီးသးသမူန့ၣ်ဒီး မ့ၢ်တၢ်လုၢ်ဒိၣ်ပှ့ၤဒိၣ်ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်န့ၣ်ဒီး လၢတၢ်ဒုးပျီလၢတၢ်မဲာ်ညါန့ၣ်ဒီး အဝဲသ့ၣ်တဖၣ်န့ၣ်ဒီး တသူၣ်ဆံးသးဟးဂီၤဘၣ်နီၤ အဝဲသ့ၣ်တဖၣ်ပမ့ၢ်ကွၢ်ကဒါက့ၤ ပမ့ၢ်ထိၣ်သတြီၤကဒါက့ၤဒီး သုးပဒိၣ် သုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်တၢ်ပီးတၢ်လီန့ၣ်ဒီး တဂ့ၤဒ်သိးသုးမီၤစိရိၤဘၣ် ဘၣ်ဆၣ်ဒီးအဝဲသ့ၣ်န့ၣ် သးသဟီၣ်န့ၣ်ဂ့ၤဝဲဒၣ်လၢပှဲၤအဃိန့ၣ် တဘျီလၢ်လၢ်တၢ်ဒုးမ့ၢ်ကဲထီၣ် အဝဲသ့ၣ်အိၣ်ဒီးတၢ်မၤနၢၤ အဃိန့ၣ် အဝဲသ့ၣ်တကတီၢ်အံၤလိၣ်အါထီၣ်နီၤ ဘၣ်ဃးဒီးလၢစုကဝဲၤတၢ်ပီးတၢ်လီနီၤ လၢတၢ်ကဒုးဖျိးဝဲသုးမီၤစိရိၤအဂီၢ်န့ၣ်နီၤ အဝဲဆီၣ်ထွဲမၤစၢၤဟ့ၣ်ဂံၢ်ဘါ ဒ်သိးဒီးအဝဲသ့ၣ်တၢ်မၤနၢၤကအိၣ်နီၤ အဝဲသ့ၣ်န့ၣ်ဒီး ကျဲးစၢးဝဲလၢအဂ့ၤကတၢၢ်နီၤ အဃိန့ၣ်အီၤဒုးဒီး ပဘၣ်စံးဘျုးက့ၤအဝဲသ့ၣ်နီၤ အဝဲသ့ၣ်အီၤဒုးဒီး မ့ၢ်ဘၣ်လဲၤခီဖျိတၢ်နးနးဖှီၣ်ဖှီၣ်ကီကီခဲခဲ ထဲလဲၣ်ထဲလဲၣ်သနာ်က့န့ၣ်ဒီး အဝဲသ့ၣ်န့ၣ်ဒီး တတ့စၢ်လီၤဂံၢ်ဘါဘၣ်နီၤ လၢ တၢ်ကဆီၣ်ဖျိးဝဲဒၣ်သုးမီၤစိရိၤလၢပပှၤကညီဟီၣ်ကဝီၤပူၤ ဒ်သိးဒီးပပှၤကညီကမျၢၢ်ထံဖိကီၢ်ဖိသ့ၣ်တဖၣ်ကအိၣ်ဘၣ်က့ၤဒီး တၢ်မုာ်တၢ်ခုၣ်တၢ်ခွဲးတၢ်ယာ်ကမၤအီၣ်ဘၣ်က့ၤလၢတၢ်သဘျ့အဂီၢ်န့ၣ် အဝဲသ့ၣ်ကျဲးစၢးဟ့ၣ်လီၤသးနီၢ်နီၢ်ကီၢ်ကီၢ်လီၤ. ဒီးပကွၢ်ကဒါက့ၤသုးခိၣ်အဲၣ်စ့ဝါနီၢ်ကစၢ်ဒၣ်ဝဲလီၤကဲထီၣ်တၢ်မၤလိဒိၣ်မးနီၤ အနီၢ်ကစၢ်ဒၣ်ဝဲန့ၣ်ဒီး စုမ့ၢ်တအိၣ်လၢပှဲၤသနာ်က့န့ၣ်နီၤ အဝဲသ့ၣ်န့ၣ်နီၤ လၢတၢ်မဲာ်ညါန့ၣ်ဒီး ကဲထီၣ်န့ၢ်ဝဲဒၣ်ဒိဂ့ၤတဲာ်ဘၣ်နီၤ ပျးန့ၢ်ဝဲဒၣ်အဖိအလံၤသ့ၣ်တဖၣ်နီၤ အဃိန့ၣ် အဒုးပကဆီၣ်ထွဲဟ့ၣ်ဂံၢ်ဘါတိစၢၤမၤစၢၤဂ့ၤအီၤန့ၣ်လီၤနီၤ. အဝဲအံၤ ဒီးတဘၣ်သးပ့ၤနီၣ်သ့ၣ်နီၣ်ဝဲသ့ၣ်တၢ်ထုကဖၣ်တဂ့ၤ နၤလၢနတၢ်စူၢ်တၢ်နာ် ယၤလၢတၢ်စူၢ်တၢ်နာ် ကျဲးစၢးသကိးလၢအဂ့ၤကတၢၢ်န့ၣ်လီၤနီၤ. အဝဲပတဲပၠးသုတၢ်ကစီၣ်တနံၤညါမ့ၢ်ဒၣ်ပှဲၤလီၤနီၤ သုကနၣ်မ့ၢ်ဝံၤဒီးတဘၣ်သးပ့ၤနီၣ်သးစၢ်တဂ့ၤ နီၢ်ဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒီးကနၣ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢ သုမၤနၢၤအီၣ်ကဲပူၤဒုပူၤဒါ နံၣ်သီလါသီကဟဲစိာ်န့ၢ်သုတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးပကဒိးန့ၢ်ဘၣ်တၢ်မၤနၢၤလၢအဆိအချ့နီၤ လီၢ်ခံကတၢၢ်ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲန့ၣ်ဒီးမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.